ဒီပုၢ်ဝဲၢ်လၢအဒိကနၣ်ဝဲဒၣ် story လၢ The Karen Post YouTube channel ဒီး Facebook page သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု ကလၤဝါမုၣ်လၢအဘုၣ်ဝဲဒၣ်တၢ်အုးဖိတဒုဒီးပာ်ကဲဝဲဒၣ်ဒ်သိးအဖိခွါအသိးလီၤ. ဘၣ်ဆၣ်ဒီးတၢ်အုးတၢ်မံၤလၢ်နီၤ, တၢ်အုးန့ၣ်အဘၣ်တၢ်အုးလီၤ. တနံၤန့ၣ်နီၤ တၢ်အုးဝဲအံၤဒိၣ်ထီၣ်န့ၣ်န့ၣ်နီၤ မၤဒၢၣ်ပသ့ဝဲဒၣ် ကလၤဝါမုၣ်ဝဲအံၤအသကိး တုၤဒၣ်လဲာ်လၢအမဲာ်သၣ်တဘ့ၣ်န့ၣ် နကွၢ်မးတဘူၣ်လၢၤဘၣ်နီၤ, အနါဒ့ဖျိးကွံာ် အမဲာ်ချံဖျိးကွံာ်နီၤ. ဒီးယကတဲပၠးဝဲဒၣ်သုတၢ်မၤသးလီၤတံၢ်လီၤဆဲးသ့ၣ်တဖၣ်အံၤဒီးကဲထီၣ်ဝဲဒၣ်သးဒ်လဲၣ်. အဃိသတးန့ၣ် နမ့ၢ်ကွၢ်ဝဲဒၣ် story လၢ channel အဆိကတၢၢ်တဘျီန့ၣ် ဝံသးစူၤ subscribe လၢ The Karen Post YouTube channel ဖီလာ်, ဒီး follow ဝဲဒၣ်ယ Facebook page စ့ၢ်ကီးန့ၣ်တက့ၢ်နီၤ. ဒီးအခီၣ်ထံးန့ၣ်နီၤ မ့ၢ်လၢ 1970 ဖဲန့ၣ်တဝဲန့ၣ်နီၤ ကလၤဝါလၢအမဲရကၤတဝဲန့ၣ်နီၤ လဲၤဖီၣ်န့ၢ်ဝဲဒၣ်တၢ်အုးအမံၤနီၤ လၢ Africa ပှၢ်ပူၤတဝဲနီၤ. ဒီးအက့ၤစိာ်ဝဲဒၣ်တၢ်အုးအမိၢ်တဒု အဖါတဒုနီၤ. အမိၢ်တဒုန့ၣ် ကိးဝဲဒၣ်မံၤလၢ Suzy, ဒီးအဖါတဒုန့ၣ် ကိးန့ၢ်ဝဲဒၣ်မံၤလၢ Koko န့ၣ်လီၤနီၤ. ဒီးတနံၤတဝဲန့ၣ်နီၤ တၢ်အုးမိၢ်တဝဲန့ၣ်နီၤ ဒၢထီၣ်ဝဲဒၣ်နီၤ, ဒီးဖှံလီၤဝဲဒၣ်အဖိတဒုနီၤ. အဖိတဒုဝဲအံၤန့ၣ်နီၤ ဖှံလီၤဝဲဒၣ်လၢလါအီးကထိဘၢၣ် 21 သီ 1995 ဖဲန့ၣ်ဒၣ်ဝဲနီၤ. ဒီးအဖိတဒုန့ၣ်မ့ၢ်ဝဲဒၣ်အဖါန့ၣ်လီၤ. ဒီးတၢ်အုးတဒုန့ၣ် အဖိဖှံလီၤဝံၤဘျီဒုန့ၣ် လီၤလၢအသုတဘၣ်ထံးတဘၣ်ဒ်လဲၣ်သ့ၣ်ညါဘၣ် အဝဲဟးစံၣ်ဖျိးဝဲဒၣ်လၢ ပှၤပာ်ဝဲဒၣ်အီၤတၢ်လီၢ်နီၤ လၢအအိၣ်ဝဲဒၣ်လၢ Fiesta, Missouri ဖဲန့ၣ်ဒၣ်ဝဲနီၤ. ဒီးဟးစံၣ်ဖျိးထီၣ်ဝဲဒၣ်ဒ်န့ၣ်ဒီးနီၤ ပှၤခးသံဝဲဒၣ်အီၤ, ဒီးတၢ်အုးမိၢ်တဒုန့ၣ်သံဝဲဒၣ်အီၤဒ်န့ၣ်နီၤ အဖိဝဲန့ၣ်နီၤ အိၣ်တ့ၢ်ဝဲဒၣ်နီၤ. အဖိဝဲန့ၣ်အိၣ်ဒံးဒၣ် 3 သီဒ်လီၤ. ဖဲန့ၣ်တဝဲန့ၣ်နီၤ ပှၤကွၢ်ထွဲဝဲဒၣ်တၢ်အုးဝဲအံၤန့ၣ်နီၤ ကဆါကွံာ်ဝဲဒၣ် တၢ်အုးဖိတဒုဝဲအံၤနီၤ. ဒီးဖဲန့ၣ်တဝဲန့ၣ်နီၤ လၢ North Stamford, Connecticut ဖဲန့ၣ်ဒၣ်ဝဲန့ၣ် ပှၤဒီမါဝၤခံဂၤတဝဲလၢ အမါအမံၤမ့ၢ်ဒၣ် Sandra ဒီးအဝၤမံၤမ့ၢ်ဒၣ် Jerome တဝဲန့ၣ်နီၤ နၢ်ဟူဝဲဒၣ်လၢပှၤကဆါဝဲဒၣ် chimpanzee ဖိတဒုအဃိန့ၣ် အဝဲသ့ၣ်သးလီဝဲဒၣ်နီၤ. ဒီးအဝဲသ့ၣ်လဲၤဝဲဒၣ်လၢ Missouri ဒီးပှ့ၤန့ၢ်ဝဲဒၣ်တၢ်အုးဖိတဒု 50000 ညါနီၤ. 50000 ညါလၢ 1995 န့ၣ် ပှၤက့ၤအစ့ဖးအါညါနီၤ. ဒီးဟဲက့ၤစိာ်ဝဲဒၣ်တၢ်အုးဖိတဒုအံၤ ဒီးကိးန့ၢ်ဝဲဒၣ်အမံၤလၢ Travis န့ၣ်လီၤနီၤ. ဒီးတၢ်လၢတၢ်အုးန့ၣ်နီၤ chimpanzee န့ၣ်ဒၣ်စံးဝဲဒၣ်နီၤ အခိၣ်နူာ်ဒိၣ်န့ၣ် ဖျဲးဒိၣ်နီၤမးနီၤ ဘူးထီၣ်ဃၣ်ဃၣ်ဝဲဒၣ်ဒ်သိးလၢပှၤကညီအပတီၢ်ဒၣ်လဲာ်နီၤ အသ့ၣ်ညါနၢ်ပၢၢ်တၢ်န့ၣ်. ဒီးအဝဲသ့ၣ်က့ၤဘုၣ်ဝဲဒၣ် တၢ်အုးဖိတဒုအံၤ နာ်က့သ့ၣ်န့ၣ် ပာ်ဝဲဒၣ်အီၤဒ်သိးအဖိခွါလီၤနီၤ. ဘျီဒ်န့ၣ် သိၣ်လိသီလိဝဲဒၣ်အီၤနီၤ တၢ်အုးတဒုန့ၣ် အကျၢၤဝဲညါနီၤ အကျၢၤဝဲဒၣ်စံးလဲၣ်နီၤ အဆ့ၣ်နီၤအီၣ်တၢ်လၢစပွဲစီၢ်နီၤခိၣ်ဒ်သိးလၢပှၤကညီအီၣ်တၢ်အသိးနီၤ အဖီၣ်နီၣ်တၢၤသ့ၣ်သ့နီၤ အအီၣ်ဝဲဒၣ်ဝၤလၢဝၤထံခွါဒၣ်လဲာ်န့ၣ်သ့ဝဲဒၣ်နီၤ. ဒီးအထူမဲာ်ပျၢ်မဲာ်သ့ၣ်နီၤ အကစၢ်မၤဒၣ်သ့ခဲလၢာ်ထီၣ်တၢ်ဟးလီၢ်သ့ၣ်နီၤ. ဒီးတၢ်အုးတဒုန့ၣ် ဖျဲးတုၤဒၣ်လဲာ်လၢ အအိးထီၣ် computer ဒၣ်လဲာ်သ့နီၤ အကွၢ်ဝဲဒၣ်တၢ်ဂီၤလၢ computer ပူၤသ့ၣ်မ့ၢ်ဂ့ၤ ဒီးအကွၢ်ဝဲဒၣ် TV သ့ၣ်သ့ ဒီးအကွၢ်ဝဲဒၣ် TV လၢပှၤဂဲၤဝဲဒၣ်အဝဲန့ၣ် football န့ၣ် ကွၢ်မုာ်သပှၢ်လီၤနီၤ. တကးဒံးဘၣ်န့ၣ် တၢ်အုးတဒုန့ၣ် အအီၣ်ဝဲဒၣ် ice cream ဘဲနီၤ. အဃိသတးန့ၣ် အသ့ၣ်ညါဝဲဒၣ်နီၤ ice cream အကါဟဲလၢပှဲၤနၣ်ရံၣ်ပှဲၤဆၢကတီၢ်န့ၣ် တိၢ်နီၣ်ဃာ်နီၤဆိဝဲဒၣ်နီၤ. ဒီး chimpanzee တဒုဝဲအံၤန့ၣ်နီၤ အဝဲ ကျၢၤတၢ်ဒိၣ်နီၤမးနီၤ ကျၢၤတၢ်ဒ်သိး ပှၤဖိသၣ်တဂၤပတီၢ်ထဲန့ၣ်ညါနီၤ. ဘၣ်ဆၣ်ဒီးနီၤ chimpanzee တဒုအံၤန့ၣ်နီၤ အဝဲအိၣ်လၢ ဟံၣ်ပူၤဃီပူၤကန့ၣ်နီၤ အနီၢ်ကီၢ်န့ၣ် အဝဲဘၣ်အိၣ်လၢပှၢ်ပူၤ ဟးဖုလၢသ့ၣ်ခံဝၣ်ခံမ့ၢ်ဧါနီၤ. ခီဖျိလၢအအိၣ်ဝဲဒၣ်လၢဟံၣ်ပူၤကန့ၣ်အဃိန့ၣ်နီၤ တၢ်ဟူးတၢ်ဂဲၤတအိၣ်ထဲန့ၣ်ဘၣ်ဒီး အအီၣ်တၢ်သ့ၣ်တဒ်သိးတၢ်အုးလၢအအိၣ်လၢပှၢ်ပူၤဘၣ်အဃိန့ၣ်နီၤ အဝဲအဝဲထီၣ်ဝဲဒၣ်နီၤ. ဒီးတၢ်အုးတဒုန့ၣ် အိၣ်ဝဲဒၣ်လၢအဖး 200 ညါနီၤ overweight ညါနီၤ အဘီၣ်တလၢမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ Sandra ဒီမါဝၤနီၤ ဒီးအဖိမုၣ်သ့ၣ်န့ၣ်နီၤ အဲၣ်ဝဲဒၣ်တၢ်အုးတဒုအံၤနီၤ ပာ်ဝဲဒၣ်ဒ်သိးအကစၢ်ဟံၣ်ဖိဃီဖိဒၣ်ဝဲလီၤနီၤ. ဘၣ်ဆၣ်ဒီးနီၤ Sandra တၢ်အိၣ်မူဝဲအံၤန့ၣ်နီၤ လီၤသးကညီၤစ့ၢ်ကီးလီၤနီၤ. အဝဲဒီးအဝၤန့ၣ် အိၣ်ဝဲဒၣ်ဒီး towing company နီၤ, အဝဲန့ၣ်ကါထၢၣ်လၢအထိ ကါလၢဟးတွံၢ်ဝဲဒၣ်ကါဂၤကန့ၣ်သ့ၣ်မ့ၢ်နီၤ, အိၣ်ဝဲဒၣ်ဒီး towing company နီၤ. နာ်က့သ့ၣ်န့ၣ်နီၤ တုၤဝဲဒၣ်လၢ September 2000 ဖဲန့ၣ်ဒၣ်ဝဲန့ၣ်နီၤ Sandra အဖိမုၣ်ထဲတဂၤလၢအမံၤမ့ၢ်စ့ၢ်ကီးဒၣ် Suzanne ဒၣ်ဝဲန့ၣ်နီၤ ကါတဲာ်သံဝဲဒၣ်နီၤ, ကါ accident ကဲထီၣ်န့ၣ်သံဝဲဒၣ်တဘျီဃီနီၤ. ဖဲန့ၣ်န့ၣ် Sandra ဒၣ်ဝဲန့ၣ် အသးဘၣ်ဒိနီၤ, ဒီး chimpanzee Travis နာ်က့သ့ၣ်န့ၣ် အသးဘၣ်ဒိနီၤ, ဘၣ်မနုၤဃိလဲၣ် အအိၣ်ဝဲဒၣ်ဒီးဟံၣ်ဖိဃီဖိဝဲအံၤဘၣ်န့ၣ် အသူၣ်ဘၣ်ဒိသးဘၣ်ဒိသ့စ့ၢ်ကီးလီၤမ့ၢ်နီၤ, ဆၣ်ဖိကီၢ်ဖိန့ၣ်. Sandra တဝဲန့ၣ် အဖိမုၣ်သံဝံၤတယံာ်ဘၣ်န့ၣ်နီၤ အဝၤနီၤ လၢအမံၤမ့ၢ်ဒၣ် Jerome တဝဲန့ၣ် ဒိးန့ၢ်ဒၣ် cancer တၢ်ဆါ ဒီးသံဝဲဒၣ်လၢ 2004 ဖဲန့ၣ်န့ၣ်လီၤ. ဒီး Sandra န့ၣ် အသူၣ်ဘၣ်ဒိသးဘၣ်ဒိညါနီၤ အဖိမုၣ်ထဲတဂၤဒီးသံသဒၣ်ကွံာ်အီၤ အဝၤလၢအအဲၣ်ဝဲဒၣ်ဒိၣ်နီၢ်မးနီၤ သံသဒၣ်ကွံာ်အီၤနီၤ 4 နံၣ်ဝံၤအလီၢ်ခံနီၤ အဖိမုၣ်သံဝံၤ 4 နံၣ်ဝံၤအလီၢ်ခံ အဝၤသံကဒီးနီၤ. ဒီး Sandra န့ၣ် အဝဲသူၣ်ဘၣ်ဒိသးဘၣ်ဒိညါနီၤ ခဲအံၤန့ၣ် အဟံၣ်ဖိဃီဖိန့ၣ်နီၤ ပှၤလၢအဘူးဒီးအီၤန့ၣ် အိၣ်တ့ၢ်ဝဲဒၣ် Travis လီၤနီၤ လၢအမ့ၢ်ဒၣ် chimpanzee တဒုအံၤနီၤ. ဒီးအဝဲအဲၣ်ဝဲဒၣ် chimpanzee တဒုဒိၣ်န့ၢ်ဒံးအလီၢ်နီၤ ဒ်သိးအဝဲအိၣ်သယုၢ်သညိကၢ်န့ၣ်မ့ၢ်ဧါနီၤ chimpanzee တဒုန့ၣ် ကဲထီၣ်ဝဲဒၣ်ဒ်သိးအသကိးနီၤ အ companion ကၢ်န့ၣ်တဝဲနီၤ. အဃိသတးန့ၣ် အဝဲ မံတပူၤဃီဒီးတၢ်အုးဒုလီၤနီၤ တၢ်အုးဒုန့ၣ် မံလၢအလီၤမံခိၣ်က့နီၤ မံဝဲလၢတၢ်အုးခီၣ်ထံးန့ၣ်နီၤ မ့ၢ်ဝံၤန့ၣ် မ့ၢ်လုၢ်ထံန့ၣ်နီၤ လုၢ်ဝဲဒၣ်တပူၤဃီဒီးတၢ်အုးတဒုအံၤနီၤ ဒီးအီၣ်ဒၣ်သးက့အီတပူၤဃီနီၤ ဒီးတၢ်အုးတဒုအံၤန့ၣ်ယါနီၤ အကျၢၤနီၤ တုၤဒၣ်လဲာ်အနီၣ်ကါဒၣ်လဲာ်ဘၣ်ဝဲဒၣ်နီၤ တၢ်အုးတဒုအအီထီၣ်ကါစဲးသ့နီၤ တၢ်သ့ၣ်ဘၣ်နီၤ ဒီးဖဲလၢအဝဲန့ၣ် အဝဲ Sandra ဝၤသ့ၣ်မူဒံးခါန့ၣ်နီၤ အမ့ၢ်လဲၤလၢတၢ်မၤသ့ၣ်မတၤသ့ၣ်န့ၣ်နီၤ Travis န့ၣ် လဲၤပိာ်အခံလၢတၢ်မၤလီၤနီၤ မ့ၢ်ဝံၤန့ၣ်နီၤ အမ့ၢ်လဲၤပှ့ၤတၢ်လၢဆဲးပူၤသ့ၣ်န့ၣ် Travis လဲၤပိာ်အခံနီၤ ဟးဒၢးကါသ့ၣ်နီၤ ဟးပိာ်အခံလၢပှၤဆူးပှၤကျါနီၤ မ့ၢ်ဝံၤန့ၣ် Travis န့ၣ်ယါနီၤ လၢ TV show ပူၤန့ၣ် အဝဲပှၤကွဲးမုာ်အီၤတဘျီခံဘျီက့နီၤ ဒီးလၢ Pepsi ကြော်ငြာအကျါန့ၣ်က့ အဝဲပာ်ဃုာ်ဝဲက့နီၤ ဒီးပှၤလၢဟံၣ်ခီၣ်ထံးတဲဒၣ်လၢနီၤ Travis န့ၣ်နီၤ ဒ်သိးအလီၤဂာ်ဒ်သိးပှၤဖိသၣ်တဂၤလီၤ နတဲအီၣ်သးသ့ၣ်အဒိကနၣ်ဘျီအနၢ်လိၤမးနီၤ ဒီးအဝဲဂဲၤလိာ်ကွဲကနူၤလိာ်သးဒီးအဝဲန့ၣ် chimpanzee တဒုအံၤနီၤ လၢအမံၤမ့ၢ် Travis ဝဲအံၤတဘျီဘျီန့ၣ်လီၤနီၤ. ဘၣ်ဆၣ်ဒီးနီၤ တၢ်လၢတၢ်အုးနီၤ လီၤဆီဒၣ်တၢ်လၢ chimpanzee အဖါတဝဲန့ၣ်နီၤ ဒ်အန့ဆၢၣ်အသိးအလုၢ်အလၢ်အသိးန့ၣ်နီၤ ထီဘိန့ၣ် ကဘၣ်အိၣ်ဝဲဒၣ်ဒီးတၢ်ဟူးတၢ်ဂဲၤနီၤ ဖုးထီၣ်ဖုးလီၤဧါနီၤ ဘျီဒ်န့ၣ်နီၤ ကဘၣ် mate ဝဲဒၣ်နီၤ စံးတၢ်န့ၣ်နီၤ ကဘၣ်လူၤမိၣ်ဝဲဒၣ်နီၤ. ဘၣ်မနုၤဃိလဲၣ်နီၤ မ့ၢ်တလူၤမိၣ်ဘၣ်န့ၣ် အသွံၣ်ထံအ hormone သ့ၣ်တဖၣ်န့ၣ်နီၤ ဒ်သိး မၤသးတဘၣ်လီၢ်ဘၣ်စးသ့ၣ်ကဲထီၣ်ဝဲဒၣ်သ့. ဒီး Travis ဝဲအံၤန့ၣ်နီၤ တအိၣ်ဘၣ်လၢပှၢ်ပူၤ တအီၣ်ဘၣ်ဒ်သိးတၢ်အုးညီနုၢ်အသိးဘၣ် တလူၤမိၣ်ဘၣ်ဘၣ်. တကးဒံးဘၣ်န့ၣ်နီၤ အဝဲအိၣ်လၢပှၤကူပှၤကညီအကျါဒီး overweight နီၤ. တကးဒံးဘၣ်ဖဲလၢအအိၣ်ဝဲဒၣ်ဒီး Sandra ဆၢကတီၢ်န့ၣ်နီၤ အဝဲအသးစဲဝဲဒၣ်ဒီး Sandra ဟံၣ်ဖိဃီဖိအဃိန့ၣ် Sandra အဝၤသံခါန့ၣ် အဝဲသးဘၣ်ဒိ Sandra အဖိမုၣ်သံခါန့ၣ် အသးဘၣ်ဒိ. နာ်က့သ့ၣ်န့ၣ် အကဲဝဲဒၣ်တၢ်အုး အကဲဝဲဒၣ်ဆၣ်ဖိကီၢ်ဖိတဒုန့ၣ် အကတဲဝဲဒၣ်အသးဘၣ်ဒိ အကတဲဝဲဒၣ်သူၣ်အ့န့သးအ့န့န့ၣ် တဲဝဲဒၣ်တသ့ဘၣ်မ့ၢ်ဧါနီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢ aggression နီၤ ကဲထီၣ်ဝဲဒၣ်ဒ်သိးလၢ အဝဲသူၣ်အ့န့သးအ့န့ဘျီဒ်န့ၣ်နီၤ အဝဲန့ၣ် အဒူအကါန့ၣ်သ့ၣ်မ့ၢ်နီၤ ကဲထီၣ်ဝဲဒၣ်ဒ်န့ၣ်တဝဲနီၤ. တဘျီန့ၣ်မ့ၢ်ဝဲဒၣ်လၢ 2003 ဖဲန့ၣ်ဒၣ်ဝဲနီၤ ဘၣ်စ့ၢ်ကီးဝဲဒၣ်လၢ Travis အကစၢ်ခွါနီၤ ဒ်သိး Sandra အဝၤတဝဲန့ၣ် ဆိးက့ဘီန့ၣ် Sandra ကွၢ်အီၤတချုးတဒၣ်ထဲသိးဝဲဒၣ်လၢအပူၤကွံာ်ဘၣ်နီၤ ခီဖျိလၢအဝၤဘၣ် cancer မ့ၢ်ဧါနီၤ ဒီးဘၣ်အံးထွဲကွၢ်ထွဲဘၣ်အံးတၢ်ဆၢကတီၢ်အါအဃိန့ၣ်နီၤ Travis တဝဲန့ၣ် အသူၣ်အ့န့သးအ့န့ဝဲဒၣ်တၢ်နီၤ. တဘျီန့ၣ် အဝဲလဲၤဝဲဒၣ်လၢဆဲးပူၤဒီး Sandra ဆၢကတီၢ်န့ၣ်နီၤ ဒ်သိးအဝဲသ့ၣ်ဒၢးဝဲဒၣ်ကါဒီး သုးလီၤဝဲဒၣ်ကါမဲာ်ထံကလးနီၤ. ဒီးပှၤဟါလၢကျဲပှၤတဂၤကွံာ်ဝဲဒၣ် အဝဲန့ၣ် Pepsi အဒၢတခါန့ၣ်မ့ၢ်နီၤ အဒၢဖုဖုဖိခါန့ၣ် ဒီးလီၤတဲာ်နုာ်ဘၣ်ဝဲဒၣ်လၢ Travis အကါပူၤတဝဲနီၤ. ဘျီဘၣ်ဝဲဒၣ်အီၤ ဘျီဖဲန့ၣ်န့ၣ် အဝဲဖုသံပျီၢ်သံဘၣ်သးနီၤ. ဘျီန့ၣ် အဝဲဃဲးလီၤကွံာ်ဒၣ် seat belt ဘီန့ၣ် အိးထီၣ်ဝဲဒၣ်ကါထၢၣ် စံၣ်လီၤလူၤဝဲဒၣ်ပှၤတဂၤန့ၣ်နီၤ. ဘျီဘၣ်လၢပှၤခီကျဲဒီးပှၤဒီဒူၣ်ဒီထၢန့ၣ်နီၤ အလူၤဝဲဒၣ်တချုးဘၣ်ပှၤတဂၤန့ၣ် စံၣ်ဖျိးနာ်က့သ့ၣ်န့ၣ်နီၤ. ဖဲန့ၣ်န့ၣ် အဝဲဟးလူၤဝဲဒၣ်ပှၤအဃိန့ၣ် ပှၤပျံၤတၢ်ဖုးတၢ်ပှၤဃ့ၢ်ညါနီၤ. ဒီးပလံးဟဲဝဲန့ၣ် အလူၤနီၢ်ဆိဒ်ပလံးဒ်နီၤ. ဘၣ်ဆၣ်ဒီးလၢခံန့ၣ်နီၤ Sandra တဝဲ ဆီၣ်ကဒံဆီၣ်ကဒါအီၤဒီး က့ၤနုာ်ဝဲဒၣ်လၢကါပူၤဒီး ပှၤက့ၤဆှၢက့ၤဝဲဒၣ်အီၤလၢဟံၣ်န့ၣ်ဒၣ်ဝဲနီၤ. အဝဲန့ၣ်တဘျီနီၤ ဒီးတုၤလီၤဝဲဒၣ်လၢ ဘူးထီၣ်ဝဲဒၣ် 2009 ဖဲန့ၣ်ဒၣ်ဝဲန့ၣ်နီၤ တၢ်စံးဝဲဒၣ် Travis န့ၣ် တဘျီတခီၣ်န့ၣ်နီၤ အသူၣ်အ့န့သးအ့န့တၢ်ကဲထီၣ်ဝဲဒၣ်. ဒီးဒ်သိးယတဲမုၢ်ကၢၢ်န့ၣ် ကဘၣ်မ့ၢ်ဝဲဒၣ်လၢနီၤ အဝဲအသွံၣ်ထံတဘၣ်လီၢ်ဘၣ်စးဘၣ် စံးတၢ်န့ၣ်နီၤ တၢ်အုးအလုၢ်အလၢ်အသိးန့ၣ်နီၤ အဆၢကတီၢ်အိၣ်လၢအဘၣ်လူၤမိၣ်သ့ၣ်မတၤသ့ၣ်န့ၣ်နီၤ တအိၣ်ဘၣ်. တကးဒံးဘၣ်န့ၣ်နီၤ အကဲတၢ်အုးတဒုနာ်က့ အဘၣ်ဟဲအိၣ်လၢပှၤကညီကျါ ဘၣ်အိၣ်မူသိးပှၤကညီန့ၣ် ပကတဲတၢ်လဲၣ်နီၤ ကဲထီၣ်ဝဲဒၣ်ဒ်သိးအခိၣ်နူာ်တဘၣ်လီၢ်ဘၣ်စး ဒ်သိးသးတံာ်တာ်ကန့ၣ်သ့ၣ်န့ၣ် ကဲထီၣ်ဝဲဒၣ်နီၤ. မ့ၢ်ဝဲဒၣ်ဖဲလၢ 2009 February 16 သီ ဟါလီၤခီ 3 နၣ်ရံၣ် မံးနံး 40 ဖဲန့ၣ်ဒၣ်ဝဲန့ၣ် Sandra တဝဲန့ၣ် ကိးဝဲဒၣ်အသကိးမုၣ် Charla နီၤ လၢကဟဲမၤစၢၤဝဲဒၣ်အီၤ ဘၣ်မနုၤဃိလဲၣ်နီၤ အတဲဒၣ်လၢ Travis တဝဲန့ၣ် စံၣ်ကၠီၤဝဲဒၣ်ကါသီးဘျီဒ်န့ၣ်နီၤ ဟးထီၣ်ဝဲဒၣ်လၢတၢ်ချၢ အဃိသတးန့ၣ် အဝဲကိးဝဲဒၣ်အသကိးမုၣ်ဒ်သိးလၢကဟဲမၤစၢၤလၢ ဒ်သိး Travis တဝဲန့ၣ် ကဟဲက့ၤနုာ်လၢဟံၣ်ပူၤအဂီၢ်နီၤ. ဒီးအသကိးမုၣ် Charles လၢအသးနံၣ်အိၣ်ဝဲဒၣ် 55 နံၣ်န့ၣ်နီၤ အဝဲသ့ၣ်ညါဝဲဒၣ် Travis နီၤ ဒ်သိးအဒုးအီၣ်ဘူးဘၣ်ဝဲဒၣ်ဆၣ် ဒီးအရ့ဘူးဘၣ်ဝဲဒၣ်အီၤ. အမနုၤဃိလဲၣ်နီၤ Charles န့ၣ် အမၤစ့ၢ်ကီးတၢ်ဒီး Sandra စ့ၢ်ကီးနီၤ အဃိသတးန့ၣ်နီၤ အသ့ၣ်ညါဝဲဒၣ် Travis မုၢ်နီၢ်လီၤ. ဘၣ်ဆၣ်ဒီးတၢ်တနံၤန့ၣ်နီၤ အဝဲတံာ်ဝဲဒၣ်ခိၣ်ဆူၣ်အက့ၣ်တမံၤက့ၤနီၤ ဘျီဒ်န့ၣ် အမဲာ်သးဖျါလီၤဆီ ပတဲတဘၣ်ဘၣ် ဒီးဟဲနီၣ်ဝဲဒၣ်ကါတခိၣ်န့ၣ်နီၤ တမ့ၢ်ဒၣ်ကါတခိၣ်လၢ Travis ထံၣ်ညီနုာ်ဘၣ်. ဒီးအဟဲဝဲန့ၣ်နီၤ အကၠီၤဝဲဒၣ် ကါတိဖိ Elmo နီၤ အဂီၤဂီၤထးခိၣ်ဖးလဲၢ်တခါန့ၣ်နီၤ ကါတိဖိ Elmo တဒုန့ၣ်နီၤ ဒီးကဆိကမိၣ်ဝဲဒၣ်လၢကဆှီၤဝဲဒၣ် Travis နီၤ ခီဖျိလၢ Travis န့ၣ် အစံးဝဲဒၣ်ကါတိဖိတခါန့ၣ် ဒိၣ်ကတၢၢ်လီၤနီၤ. ဘၣ်ဆၣ်ဒီးနီၤ တုၤမ့ၢ်လၢ Travis ထံၣ်ဃီၤဝဲဒၣ် Charles စံၣ်လီၤလၢကါပူၤ ကၠီၤဃာ်ဝဲဒၣ်ဒီးတၢ်ဂီၤဖိဒ်န့ၣ်နီၤ အဝဲလဲၤဖုဃီၤဝဲဒၣ်နီၤ လီၤဂာ်လၢဒ်သိးသူပှံၢ်ထီၣ်သးပှံၢ်ထီၣ်နီၤ ဘျီဒ်န့ၣ်နီၤ ကၠီၤတံၢ်လီၤဝဲဒၣ် Charles ဒီး Charles န့ၣ် လီၤဃံၢ်ဝဲဒၣ် ဖဲန့ၣ်န့ၣ်နီၤ Travis န့ၣ် အ့ၣ်ဝဲဒၣ်အမဲာ်သးဝါဝဲဒၣ်က့နီၤ အ့ၣ်ဘျီဒ်န့ၣ်နီၤ Sandra တဝဲန့ၣ်နီၤ ပတုာ်ဝဲဒၣ်အီၤနီၤ တန့ၢ်ဘၣ်နီၤ ကိးဝဲဒၣ် Travis, stop, stop နာ်က့တၢ်အုးန့ၣ်နီၤ တဒိကနၣ်ဘၣ်နီၤ. ဘျီဖဲန့ၣ်န့ၣ်နီၤ Sandra တဝဲန့ၣ် ဟံးထီၣ်ဝဲဒၣ်အဝဲန့ၣ် ဂီၤဘျါတခါန့ၣ် ပထးအခိၣ်န့ၣ် တီၢ်ပသံဝဲဒၣ် Travis နီၤ. နာ်က့သ့ၣ်န့ၣ်နီၤ တၢ်အုးတဒုဝဲအံၤန့ၣ်နီၤ တပတုာ်ဘၣ်နီၤ မၤဒၢၣ်ဝဲဒၣ်အသကိးမုၣ်တဂၤအံၤလီၤနီၤ. ဘျီအ့ၣ်အသကိးမုၣ်တဂၤအံၤ အသွံၣ်နသးသ့ဝဲသးကယၢ်နီၤ ဘျီဒ်န့ၣ်နီၤ တၢ်အုးအီၤဒီးကိးနီၤ ဘျီအသကိးမုၣ်ဒီးကိးပသူနီၤ အ့ၣ်ဘျီဒ်န့ၣ်နီၤ ဖဲန့ၣ်န့ၣ်နီၤ Sandra တဝဲန့ၣ်နီၤ မၤတဘၣ်ဘၣ်နီၤ က့ၤဃ့ၢ်ဟံးဝဲဒၣ်ဒီနီၤ အဝဲဟဲကၠီၤဝဲဒၣ်ဒီန့ၣ် ဆဲးလီၤပသံဝဲဒၣ်အဝဲန့ၣ် Travis န့ၣ်နီၤ တၢ်အုးဒ်န့ၣ် ခံထံၣ်သၢထံၣ်အီၤန့ၣ် ဖဲန့ၣ်မးန့ၣ်နီၤ တၢ်အုးတဒုန့ၣ် ဃၣ်ဂီၤဝဲဒၣ်ခိၣ်အကွၢ်အီၤနီၤ တၢ်အုးတဒုန့ၣ် အကွၢ်အီၤန့ၣ် လီၤဂာ်လၢအကမၢကမၣ်ဘၣ်သးနီၤ လၢအသးဝံၤဒီးကတဲဒၣ် မိၢ်ဘၣ်မနုၤဃိနဆဲးယၤလဲၣ်နီၤ အဃိန့ၣ် အဝဲန့ၣ် Sandra န့ၣ် လီၤဂာ်လၢအမိၢ်လီၤနထံၣ်ဧါနီၤ ဒီးဖဲန့ၣ်န့ၣ် Sandra ဆဲးဝဲဒၣ်တဘျုးထံးမးန့ၣ်နီၤ အဝဲပတုာ်ဝဲဒၣ်နီၤ ဘျီန့ၣ်နီၤ Sandra တဝဲန့ၣ်နီၤ ဟီၣ်ဘျီကိးပသူညါနီၤ ဆိကမိၣ်ဝဲဒၣ်လၢအသကိးမုၣ်ဒ်သံလံနီၤ ဘျီဖဲန့ၣ်န့ၣ်နီၤ အဝဲလဲၤစံၣ်နုာ်ဝဲဒၣ်လၢကါပူၤ လီၢ်တံၢ်ဃာ်ဝဲဒၣ်တြဲၤနီၤ လီၢ်တံၢ်ဃာ်ဝဲဒၣ်ကါတြဲၤအီၤန့ၣ် ကိးဝဲဒၣ် 911 တဲဒၣ်မၤစၢၤမၤစၢၤနီၤ အအ့ၣ်ဝဲဒၣ်အသကိးမုၣ်လံ အအ့ၣ်အီၣ်ဝဲဒၣ်လံနီၤ ဘျီဖဲန့ၣ်န့ၣ် 911 ဆိကမိၣ်ဝဲဒၣ်လၢပှၤကိးလိာ်ကွဲဒၣ်ကန့ၣ်နီၤ လၢအဝဲစးထီၣ်ဟီၣ်မးန့ၣ်နီၤ ပှၤသ့ၣ်ညါလၢအကဲဒၣ်တၢ်နီၢ်ကီၢ်နီၤ ဘျီဝဲတဲဝဲဒၣ်နီၤ ယဆဲးဝဲဒၣ်လၢဒီနီၤ နမ့ၢ်ဟဲန့ၣ် နဘၣ်ခးအီၤလၢကျိလီၤနီၤ အဘၣ်ဒိက့ၤဒီး အကပှံၢ်ထီၣ်တၢ်ဖးဒိၣ်ညါက့နီၤ ဘျီဒ်န့ၣ်နီၤ တကၠိၢ်ဖိန့ၣ် ပလံးကါသ့ၣ်ဟဲဝဲဒၣ်နီၤ ဘျီဒ်န့ၣ် တၢ်အုး Travis ဝဲန့ၣ် တုၤမ့ၢ်အထံးပလံးကါန့ၣ် လဲၤစံၣ်ဃီၣ်ဝဲဒၣ်နီၤ ဘျီဒ်န့ၣ် လဲၤစံၣ်ဃီၣ်ဝဲဒၣ်န့ၣ်နီၤ ကအီထီၣ်ဝဲဒၣ်ပလံးကါတြဲၤလီၤနီၤ ပလံးလီၢ်တံၢ်ဃာ် လဲၤစံၣ်ဃီၣ်ဝဲဒၣ်လၢ အဝဲတပၤလၢပလံးဆ့ၣ်နီၤဝဲဒၣ်လီၤန့ၣ်နီၤ အဝဲန့ၣ် ကအ့ၣ်ဝဲဒၣ်နီၤ ဘျီဖဲန့ၣ်န့ၣ် ပလံးဂၤန့ၣ် အစုချ့ခီၣ်ချ့န့ၣ် ခးပသံဝဲဒၣ်တၢ်အုးဒုန့ၣ်နီၤ ထုးထုးနီၤ ခးဝဲဒၣ်လွံၢ်ထံၣ်နီၤ န့ၣ်တၢ်အုးတဒုန့ၣ်နီၤ စံၣ်ဝဲဒၣ် က့ၤစံၣ်နုာ်ဝဲဒၣ်လၢဟံၣ်ပူၤနီၤ ဆိကမိၣ်တၢ်ကဲထီၣ်သးခဲန့ၣ် ကကဲလၢအဟံၣ်မဲာ်ညါကန့ၣ်မး က့ၤစံၣ်နုာ်ဝဲဒၣ်လၢဟံၣ်ပူၤလၢ cage မးနီၤ အဃးလၢပှၤမၤန့ၢ်ဝဲဒၣ်အလီၢ်န့ၣ် ဘျီက့ၤမံလီၤဝဲဒၣ်ဖဲန့ၣ်န့ၣ်သံနီၤ တၢ်အုးတဒုန့ၣ်သံဝဲဒၣ်နီၤ ဘျီတုၤမ့ၢ်လၢ emergency သ့ၣ်တဖၣ်ဟဲ ပလံးသ့ၣ်တဖၣ်ဟဲဝဲဒ်န့ၣ်နီၤ အ့ၣ်နီၤ ပှၤက့ၤကၠီၣ်ထီၣ်ဝဲဒၣ် Charles တဝဲ ပှၤလဲၤဆှၢအီၤလၢတၢ်ဆါဟံၣ်တဘျီဃီနီၤ ဘျီဒ်န့ၣ်နီၤ ကသံၣ်သရၣ်သ့ၣ် ကသံၣ်သရၣ်မုၣ်သ့ၣ်နီၤ ပှၤလၢအဟဲမၤစၢၤသ့ၣ်တဖၣ်န့ၣ် အ့ၣ် အဝဲသ့ၣ်ဖုသံပျီၢ်သံနီၤ တထံၣ်ဘူးဝဲဒၣ်တၢ်ဒ်နီတဘျီဘၣ် တုၤဒၣ်လဲာ်လၢန့ၣ်နီၤ အဘၣ်လဲၤထံၣ်လိာ်သးဒီး therapist နီၤ အဘၣ်လဲၤ ပတဲဒ်လဲၣ် ဒိကူစါယါဘျါက့ၤသးလၢအခိၣ်နူာ်ပာ်နီၤ ခီဖျိလၢအထံၣ်ဝဲဒၣ်တၢ်ဆှုၣ်မဲာ်ကဲၤမဲာ်လၢ သုးသပှၢ်လၢအတထံၣ်ဘူးဝဲဒၣ်နီတဘျီဘၣ်နီၤ အ့ၣ် ဘျီကသံၣ်သရၣ်ကွၢ်ဝဲဒၣ် Charles န့ၣ်နီၤ အမဲာ်သးဒီဘ့ၣ်န့ၣ် ဟးဂီၤနီၤ အမဲာ်သးဒီဘ့ၣ် အမဲာ်ချံအဘ့ၣ်ကုတခါအံၤ အဖျိးကွံာ်ခံပာ်လၢာ်နီၤ ဘျီဒ်န့ၣ်နီၤ အနါဒ့န့ၣ်ယါနီၤ တၢ်အုးအ့ၣ်ဝံၤအနါဒ့အထးခိၣ်န့ၣ် ဖျိးကွံာ် ဖျါက့ၤထဲအမဲာ်နီၤ ဘျီအမဲာ်သးအခၢၣ်သးဖဲအံၤခံဂၤန့ၣ် အဃံ ကၢ်ဝဲဒၣ်. ဘျီဒ်န့ၣ်နီၤ အစုနၢတဝဲန့ၣ် လီၤမၢ်ဝဲဒၣ်ခွံဘိနီၤ. အ့ ဘျီအမဲာ်သးတဘ့ၣ်ဒၣ် နကွၢ်မးတဘူၣ် အမဲာ်ချံနါဒ့သ့ၣ်မး တအိၣ်လၢၤဘၣ်နီၤ, ထးခိၣ်သ့ၣ်န့ၣ် တအိၣ်လၢၤဘၣ် နၢ်ကုသ့ၣ်နီၤ, ဟးဂီၤဝဲဒၣ်ဒီတဘ့ၣ် နကွၢ်မးတသ့လၢၤဘၣ် သွံၣ်လီၤညါနီၤ. ဆိကမိၣ်လၢကသံလီၤနီၤ. ဘၣ်ဆၣ်ဒီးနီၤ ကသံၣ်သရၣ်သ့ၣ်တဖၣ်ဂုာ်ဝဲဒၣ်အသးသမူနီၤ. ဖဲန့ၣ်န့ၣ်နီၤ ကသံၣ်သရၣ်ဖးဒိၣ်အကရၢလွံၢ်ဖုနီၤ, စံးတၢ်န့ၣ် ကသံၣ်သရၣ် surgery နီၤ, အိၣ်ထံလွံၢ်ထံနီၤ, ကသံၣ်သရၣ်ဖးဒိၣ်လွံၢ်ဂၤဃုာ်ဒီးပှၤလၢမၤစၢၤလၢ surgery မ့ၢ်နီၤ. ကသံၣ်သရၣ်ဖးဒိၣ်လွံၢ်ဂၤတဝဲန့ၣ်နီၤ ဘၣ်ဆးဘၣ်မၤဘၣ်န့ၢ်က့ၤဝဲဒၣ်နီၤ, surgery န့ၢ်ဝဲဒၣ်ဆါလၢအမဲာ်သးသ့ၣ်အစုလၢအဟးဂီၤသ့ၣ်နီၤ လၢအနၣ်ရံၣ် 72 နၣ်ရံၣ်အတီၢ်ပူၤတဝဲနီၤ. ဒီးတၢ်စံးဝဲဒၣ် Charles န့ၣ် ဘၣ်အိၣ်ဝဲဒၣ်လၢတၢ်ဆါဟံၣ်န့ၣ် အလါ 10 ညါနီၤ. အမဲာ်သးလၢအခီၣ်ထံးန့ၣ် အမဲာ်သးန့ၣ် နကွၢ်မးတဘူၣ်နီတစဲးဘၣ်နီၤ. ဒီးလၢခံတဝဲန့ၣ်နီၤ ဒ်သိးပှၤက့ၤမၤဘၣ်န့ၢ်က့ၤအမဲာ်သးကယီကယီမ့ၢ်နီၤ. ဘၣ်မနုၤဃိမဲာ်သးကန့ၣ် နမၤလၢ plastic surgery သ့ၣ်တန့ၢ်ဘၣ်ထံၣ်ဧါ, နဘၣ်ဟံးလၢပှၤညၣ်စ့အီၤ နဘၣ်က့ၤဆဲးလီၤထံၣ်ဧါ. ဘျီဒ်န့ၣ်နီၤ ပှၤဆဲးန့ၢ်အစုဒ့လၢအတူၢ်ကွံာ်ဝဲဒၣ်ဒီးအမဲာ်သးသ့ၣ်နီၤ, နာ်က့သ့ၣ်န့ၣ်နီၤ အစုဒ့အီၤဒ်န့ၣ် အဃးထီၣ်န့ၣ် လၢခံန့ၣ် ပှၤဘၣ်ဒိးတူၢ်ကွံာ်က့ၤအတၢ်လီၤ. မ့မ့ၢ်လၢအမဲာ်သးန့ၣ် ပှၤက့ၤမၤဘၣ်န့ၢ်က့ၤဝဲဒၣ် အမဲာ်ချံအီၤဒ်န့ၣ် တထံၣ်အါလၢၤဘၣ် ခီဖျိလၢ ဖဲလၢတၢ်အုးဝးအီၤဒီးအ့ၣ်ဝဲဒၣ်အခါန့ၣ်နီၤ တၢ်အုးအဆူၣ်သ့ၣ်ဒီးအဝဲန့ၣ် အမဲသ့ၣ်အထံသ့ၣ်နုာ်လီၤဝဲဒၣ်လၢအဝဲမဲာ်ချံပူၤယါနီၤ. ဒီးလၢခံန့ၣ်နီၤ အဝဲကူစါယါဘျါသးတံာ်တာ်ဖးယံာ်နီၤ ဒီးကျိၣ်စ့သ့ၣ်န့ၣ်လၢာ်ဒီဒူၣ်ညါ, ဒီးအဟံၣ်ဖိဃီဖိတဝဲန့ၣ်နီၤ လိာ်ကွီၢ်ဝဲဒၣ် Sandra တဝဲနီၤ, လိာ်ကွီၢ်ဝဲဒၣ်လၢအကကွဲၢ် 50 ညါနီၤ. နာ်က့သ့ၣ်န့ၣ်နီၤ ပဒိၣ်တဝဲန့ၣ် ကွၢ်ဝဲဒၣ် Sandra အကျိၣ်စ့တၢ်စုလီၢ်ခီၣ်ခိၣ်ခဲလၢာ်ခဲဆ့န့ၣ် ကအိၣ်ဝဲဒၣ်လၢအကကွဲၢ် 10 လီၤ. ဖဲန့ၣ်ဒၣ်ဝဲန့ၣ်နီၤ ပဒိၣ်တဝဲန့ၣ်နီၤ ဟ့ၣ်လီၤဝဲဒၣ် Charles မ့ၢ်နီၤ စ့လွံၢ်ကကွဲၢ်တဝဲနီၤ ဘၣ်ဃးလၢတၢ်အုးအ့ၣ်ဝဲဒၣ်အဝဲအံၤနီၤ. ဒီးတၢ်အုးတဒုန့ၣ်အီၤဒ်န့ၣ် အသံမ့ၢ်ဧါနီၤ, တကၠိဖိန့ၣ်အသံဘၣ်ဒ်န့ၣ် အခိၣ်သးဃ့န့ၣ် ဘၣ်တၢ်ဆှၢဝဲဒၣ်လီၤဆီဆီဒီးအမိၢ်ပှၢ်န့ၣ် ဘၣ်တၢ်ဆှၢလီၤဆီဆီ, ဒ်သိးပှၤကစံးကွၢ်ဝဲဒၣ်မ့ၢ်အမဲန့ၣ်နီၤ အိၣ်ဝဲဒၣ်ဒီးထွံၣ်ပျုၢ်တၢ်ဆါကဲဧါနီၤ, အိၣ်ဒီးအဃိဃၣ်ကဲဧါနီၤ, မ့ၢ်ဝံၤန့ၣ် ပှၤအဲၣ်ဒိးစံးကွၢ်ဒၣ်လၢအခိၣ်နူာ်သ့ၣ်အကိသ့ၣ်နီၤ ဘၣ်မနုၤဃိလၢအကဲထီၣ်သးဒ်လဲၣ်မ့ၢ်နီၤ, ပှၤကမၤလိဝဲဒၣ်အဂီၢ်တဝဲနီၤ. ဒီးမ့မ့ၢ်ဒၣ် Sandra န့ၣ်နီၤ အသူၣ်ဘၣ်ဒိသးဘၣ်ဒိသပှၢ်လီၤနီၤ. ဘၣ်မနုၤဃိလဲၣ် အဖိမုၣ်အီၤဒီး ကါစံးဒဲးကဲထီၣ်သံ, ဖိမုၣ်သံ 4 နံၣ်ဝံၤဒီးအဝၤသံနီၤ, အဝၤသံဝံၤန့ၣ်နီၤ အသကိးမုၣ်တဝဲနီၤ တၢ်ကဲထီၣ်သးန့ၣ် အဝဲဒ်သိးထံၣ်ဝဲဒၣ်နီၤ တၢ်ပျံၤတၢ်ဖုးတၢ်သးဘၣ်ဒိနီၤ, ဒီးလၢန့ၣ်တခီဒီး အအဲၣ်ဘၣ်စ့ၢ်ကီးဝဲဒၣ်အတၢ်အုးဖိ Travis တဒုနီၤ, တၢ်အုးအီၤဒီးသံနီၤ, အဃိသတးန့ၣ် အဝဲလီၤဂာ်ဒ်သိးလၢပှၤလၢအအဲၣ်ဘၣ်ဝဲဒၣ်အီၤသ့ၣ်တဖၣ်န့ၣ်နီၤ သံကွံာ်ဝဲဒၣ်နီၤ, ဒီးအသကိးမုၣ်လၢအအဲၣ်ဘၣ်န့ၣ် ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်နီၤ, တုၤဒၣ်လဲာ်လၢအမဲာ်သးန့ၣ် တဂၤက့ၤတၢ်လၢၤဘၣ်နီၤ. အဃိန့ၣ် Sandra ဝဲန့ၣ်နီၤ အသူၣ်ဘၣ်ဒိသးဘၣ်ဒိဝဲန့ၣ် မ့ၢ်ဘၣ်တဲန့ၣ် အသးသဲဖးသံမ့ၢ်နီၤ, ဒီပုၢ်ဝဲၢ် ပှၤသးသဲဖးသံလီၤ. ဒ်သိးနသးဖျၢၣ်တဝဲန့ၣ် နတူၢ်ဘၣ်ဝဲဒၣ်တၢ်သးအုးဒိၣ်တလီၤဝဲဒ်န့ၣ် တုၤဒၣ်လဲာ်လၢအဝဲန့ၣ် နသးသဲဖးသံမ့ၢ်နီၤ. အဃိသတးန့ၣ် Sandra တဝဲန့ၣ် ကသံၣ်သရၣ်တဲဝဲဒၣ်လၢနီၤ အသးဖျၢၣ်ဝဲအံၤသဲဖးဝဲဒၣ်တဘျုးဘျီအဃိန့ၣ် ဂ့ၤထီၣ်ဝဲဒၣ်တန့ၢ်လၢၤဘၣ်နီၤ. ခီပညီစ့ၢ် အဝဲသူၣ်အုးသးအုးမ့ၢ်နီၤ, အဝဲသံဝဲဒၣ်လၢအတၢ်သးဘၣ်ဒိဒီးအတၢ်သးအုးတခါဝဲအံၤနီၤ. အဝဲသံဝဲဒၣ်ဖဲလၢလါမ့ၤ 24 သီ 2010 မ့ၢ်နီၤ, တၢ်ကဲထီၣ်သးဝံၤ 15 လါဝံၤအလီၢ်ခံန့ၣ်မ့ၢ်နီၤ Sandra တဝဲန့ၣ်သံဝဲဒၣ်နီၤ. ဒီးမ့မ့ၢ်ဝဲဒၣ်လၢ Charles န့ၣ်န့ၣ် အဝဲကျဲးစၢးအိၣ်မူကျဲးစၢးသူၣ်ထီၣ်က့ၤဝဲဒၣ်အတၢ်အိၣ်မူနီၤ, တဟ့ၣ်ဝဲဒၣ်ဃာ်ဘၣ်နီၤ. အဝဲအံၤန့ၣ်နီၤ မ့ၢ်ဝဲဒၣ် chimpanzee နီၤ Travis နီၤ အတၢ်အိၣ်မူနီၤ. အဃိန့ၣ် စးထီၣ်ဝဲဒၣ်လၢမုၢ်နံၤဝဲန့ၣ်န့ၣ် ပဒိၣ်တဝဲန့ၣ် ထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢ တၢ်လၢတၢ်မံၤလၢ်တဝဲန့ၣ်နီၤ, နဘုၣ်ဝဲဒၣ်လၢဟံၣ်လၢဃီန့ၣ် တဖိးသဲစးဘၣ်နီၤ. ဘၣ်မနုၤဃိလဲၣ် တၢ်စးအံၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်သ့အဃိန့ၣ်လီၤနီၤ. တၢ်လၢတၢ်အုးတၢ်ဃီတၢ်မံၤလၢ်န့ၣ် ကဘၣ်အိၣ်ဝဲဒၣ်လၢန့ဆၢၣ်အကျါဒ်အကျိၤအကျဲဒၣ်ဝဲလီၤနီၤ. အမ့ၢ်ဝဲဒၣ်တၢ်မံၤလၢ်မ့ၢ်ဧါနီၤ, အဝဲန့ၣ် အသကဲးပဝးသ့ၣ်တဖၣ်န့ၣ်နီၤ နမ့ၢ် train အီၤစံးအါစံးအါလဲၣ်နီၤ, အမ့ၢ်ဂ့ၤထီၣ်စံးအါစံးအါလဲၣ်ဘၣ်ဆၣ်ဒီး တၢ်အုးအလုၢ်အလၢ်န့ၣ် ကဟဲဖျါထီၣ်ဝဲဒၣ်တၢ်လီၤနီၤ. အဃိန့ၣ် ဒီပုၢ်ဝဲၢ်နဒိကနၣ် story ဝဲအံၤမုၢ်ဧါ, နဒိကနၣ်မ့ၢ်မုၢ်န့ၣ် ယ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်, ဒီး follow ဝဲဒၣ် Facebook page န့ၣ်တက့ၢ်. နၤလၢအဂ့ၤကိးဂၤဒဲး, bye bye.